လၢဂ့ၤတမူတကိး ပှၤလၢကွၢ်တၢ်ဖိသ့ၣ်တဖၣ်ကိးနီၢ်ဂၤဒဲး ပြး တဟါညါယအိၣ်ဒီးတၢ်ကစီၣ်ကိၢ်လိာ်တခါနၤ, ဘၣ်ဃးဝဲဒၣ်ဒီးလၢသီခါကဒီးလံတမူတကိးသ့ၣ်. တခီညါအံၤန့ၣ် ပကတဲဒ်လဲၣ်တမူတကိးသ့ၣ်, သီခါသ့ၣ်တဖၣ်အံၤန့ၣ် လၢအမၤသးတဂ့ၤတဘၣ်ဘၣ်သ့ၣ်တဖၣ်အံၤန့ၣ် အါထီၣ်ဝဲဒၣ်ရုၢ်ရုၢ်လီၤ. စးထီၣ်ဝဲဒၣ်ဖဲလၢ social media ဟဲပၢၢ်ထီၣ်ဝဲဒၣ် ဝံၤအလီၢ်ခံန့ၣ် တၢ်ဂီၤလၢတကြၢးဘၣ်သ့ၣ်တဖၣ်န့ၣ် ဖျါထီၣ်ဝဲဒၣ်ဒီဒူၣ်ဒီထၢလၢ internet အပူၤန့ၣ် တၢ်တနံၤညါအံၤန့ၣ် မၤကဒီးဝဲဒၣ်လံ. ဒီးတၢ်ကစီၣ်တခါအံၤန့ၣ် ကဲထီၣ်သးလၢ ပားခၠီၣ် လၢ นครราชสีมา တၢ်ကစီၣ်တခါအံၤန့ၣ် ယဟံးန့ၢ်ဝဲဒၣ်လၢ ข่าวสด အတၢ်ကစီၣ်နီၤ တမူတကိးသ့ၣ်နီၤ. တၢ်ဂ့ၢ်တခါအံၤကိၢ်လိာ်ထီၣ်သးသ့ဒ်လဲၣ်န့ၣ် ပှၤပိာ်ခွါအိၣ်ဝဲဒၣ်တဂၤ, ပှၤတဂၤန့ၣ်ဒီး တဲဝဲဒၣ်သီခါတပၤန့ၣ် အတၢ်ဟဲဟးလၢသးသဝီ ဟဲဟးလၢသးဒၢး, အတၢ်ဟဲလူထံ, ဘၣ်ဃးဒီးလၢ ပကတဲဒ်လဲၣ်နီၤ ဟဲလူတၢ်လီၢ် ဟဲလူထံ ဟဲသူၣ်ဖှံဟဲသးညီယါန့ၣ် ဒီး ကွၢ်ဝဲဒၣ်န့ၣ် အတၢ်တလိၤဘၣ်အမဲာ်ဒိၣ်ဒိၣ်ဘၣ်နီၤ, တဲဝဲဒၣ်လၢသီခါတပၤန့ၣ် ထံၣ်လိာ်သးဒီးသးနီတဘျီန့ၣ် ပှၢ်မူလိာ်သးဂ့ၤမးပှၤခံဂၤန့ၣ်, နီၢ်ကီၢ်န့ၣ် တကြၢးဘၣ်မး သီခါဒီးပှၤပိာ်မုၣ်န့ၣ် ကဘၣ်အိၣ်ကၠီၤစူၤလိာ်သးမ့ၢ်ယံာ်တစဲးဖိ, တမ့ၢ်လၢအိၣ်ဘူးလိာ်သး ဘူၣ်တၢ်လိာ်သး ကကန့ၣ် အဖျါတဃံတလၤဘၣ်. တုၤလၢသီခါတဂၤန့ၣ် လဲၤထီၣ်လၢဒၢးပူၤလီၤဒုဒီး ပကတဲဒ်လဲၣ်, တၢ်ပိာ်ခွါတဂၤန့ၣ် အသးတမုာ်ဘၣ်တနီၤလံ. အဝဲဃၣ်လိာ်ထီၣ်ဝဲဒၣ်အ CCTV အခိၣ်န့ၣ် တၢ်အဒၢးန့ၣ် အဝဲထီထီၣ်ဒီး CCTV လံဧါ. ဃၣ်လိာ်ထီၣ်ဝဲဒၣ်အ CCTV အခိၣ်ဘျီဒု ထံၣ်ဝဲဒၣ်လၢသီခါတဂၤန့ၣ် အတၢ်နၢမူလိာ်သးဒီးအနီၢ်ဃဲဃဲဃဲ, တုၤလၢအထံၣ်ဝဲဒၣ်ကန့ၣ်ဘျီန့ၣ် ပှၤသးပှံၢ်ထီၣ်တၢ်နၤ, ဒိးထီၣ်ဝဲဒၣ်မီတကါလၢ အတၢ်အဲၣ်တီအဒၢး, အတၢ်အဲၣ်တီအဒၢးဒီးအကစၢ်အဒၢးန့ၣ် အကၠီၤစူၤလိာ်သး ကံလိ 60, ဒိးထီၣ်ဝဲဒၣ်န့ၣ် တကၠိဖိလီၤ ဟဲက့ၤတုၤဖြး တၢ်ကစီၣ်တဲဝဲဒၣ်လၢသူဝဲဒၣ်မ့ၣ်ပိၢ်မး တမ့ၢ်လၢမ့ၣ်ပိၢ်လၢ အမၤဟးဂီၤတၢ်သ့ၣ်တဖၣ်တမ့ၢ်ဘၣ်, မ့ၢ်ဝဲဒၣ်မ့ၣ်ပိၢ်လၢပှၤဒွဲၣ်ဝဲဒၣ်လၢလွဲကထိန့ၣ်, ဒွဲၣ်ဝဲဒၣ်ဒု ယိၤတဲဝဲဒၣ် จุดประทัดไล่ မး, နီၢ်စံၣ်ဝဲဒၣ်ပှၤခံဂၤန့ၣ်န့ၣ်, ဒီးတၢ်ကစီၣ်တဲဝဲဒၣ်ဖုသီခါတဂၤန့ၣ် တလိၣ်တဲဘၣ် တုၤလၢမ့ၣ်ပိၢ်ပိၢ်လီၤဒု အဝဲတၢၢ်လီၤမးပံာ် เผ่นหายไปเลย မ့မ့ၢ်လၢအနီတဂၤန့ၣ် တၢ်ကစီၣ်တပာ်ဖျါဝဲဒၣ်ဘၣ်, မ့ၢ်တုၤလၢတၢ်ဂ့ၢ်တၢ်ကျိၤတခါန့ၣ် ကဲထီၣ်အသးဘျီန့ၣ် အဝဲလဲၤအိၣ်က့ၤဖဲလဲၣ်တီလဲၣ်, ဒီးတၢ်ပိာ်ခွါတဂၤန့ၣ် တဲဝဲဒၣ်ပှၤ သးသးကညီၤဘၣ်က့ၤလၢသးမိၢ်သးပၢ်တခီ, မ့ၢ်ပှၤလၢပခိၣ်ပဃၢၤသ့ၣ်တဖၣ်န့ၣ် ကထံၣ်ပှၤဒ်လဲၣ်, လၢပမၢသီခါဟဲဟးလၢပဒၢးလီၤဒု သီခါဟဲမၤတၢ်ဂ့ၢ်တၢ်ကျိၤယါအံၤန့ၣ်, မ့မ့ၢ်လၢသီခါဖးဒိၣ်ဒီးတၢ်ပခိၣ်သ့ၣ်တဖၣ်န့ၣ် တဲဝဲဒၣ် တၢ်ကီၢ်ပူၤသ့ၣ်တဖၣ်အံၤဒီးပထံၣ်ဘၣ်လံ သီခါလၢအအိၣ်လၢတၢ်ကီၢ်ပူၤပူၤတဂၤန့ၣ် အမၤထီၣ်အသးတကြၢးတဘၣ်ဘၣ်. တဲဝဲဒၣ်တၢ်လၢနကဲသီခါန့ၣ် နကဘၣ်အိၣ်ဒီး ယိၤတဲပျီဝါမး နကဘၣ်ပာ်လီၤကွံာ်ခဲလၢာ်လီၤ. တၢ်ထူးတၢ်တီၤ တၢ်အဲၣ်တၢ်ကွံ ကျိၣ်ဖိစ့ဖိဧါ ဘၣ်ဃးဒီးလၢဟီၣ်ခိၣ်တကပၤန့ၣ် အဝဲန့ၣ်ဒုးကမၣ်ဝဲဒၣ်သီခါတၢ်သိၣ်တၢ်သီပှဲၤပှဲၤလီၤ. ယဆိကမိၣ်သးတယံာ်ဘၣ်ဒုး ပှၤဝဲန့ၣ်ဒုး ပှၤကဘၣ်နီၣ်ဟးထီၣ်ကွံာ်အီၤ. OK, အဝဲအံၤန့ၣ် မ့ၢ်ဝဲဒၣ်တၢ်ကစီၣ်ကိၢ်လူး drama တခါလၢကီၢ်ကၠီၣ်တဲၣ်အပူၤ, တၢ်ကစီၣ်ကဲတကြၢးကဲထီၣ်ဘၣ်. နကဲသီခါ နမ့ၢ်မၤသးကဲအံၤန့ၣ် ဟးဂီၤတၢ်ဘူၣ်တၢ်ဘါအမံၤလၢကၠီၣ်, သီခါလၢအဂ့ၤန့ၣ်အိၣ်ဒီဒူၣ်က့ၤမး, ဘၣ်ဆၣ်သနာ်က့ဟီန့ၣ် သုးသ့ၣ်တဖၣ်အံၤ ဟဲကဲသီခါပှၤမၢ ဟဲစံၣ်တဲၤတဲလီၤတၢ် ဟဲသိၣ်က့ၤသီက့ၤတၢ် လၢကစၢ်ဟဲက့ၤမၤကမၣ်က့ၤတၢ်ဃီ တကြၢးဘၣ်. OK, တၢ်ဘျုး.